ခံမိၢ်, နကဃုထၢကျဲဖဲလဲၣ်, နတၢ်ဃုထၢမ့ၢ်ကမၣ်ဒီး လီၤစိၤဆိးကမိၣ်တလၢ ခရံာ်ဟဲဒုးသံလၢပဂီၢ်, အဲၣ်ပှၤဒီးဟ့ၣ်လီၤအသး, ယ့ၣ်ၡူးစံးဝဲ, ယမ့ၢ်ကျဲတၢ်မူထူ ဆိကတၢၢ်သးခုဒီးစံးဘျုးစံးဖှိၣ်ဘၣ် ကစၢ်ယွၤလၢအမူဝဲတဂၤအဘျုးအဖှိၣ်ဒိၣ်မး, မ့ၢ်လၢကစၢ်ယွၤအဘျုးအဖှိၣ် မ့ၢ်လၢအသးတတူာ်ဘၣ်သတးဒီး ကစၢ်ယွၤဆှၢခီဖျိနၤယၤပတၢ်အိၣ်မူ, ပသးခုဒီးစံးဘျုးစံးဖှိၣ်ဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢအဂံၢ်ဒံးပှၤလၢပှၤမူသ့ၣ်တဖၣ်အကျါအဃိ, လၢတနံၤဒီးတနံၤ, တသီဒီးတသီ, တနွံဒီးတနွံ, တလါဒီးတလါ, တနံၣ်ဒီးတနံၣ်, ကစၢ်ယွၤဆှၢခီဖျိပတၢ်အိၣ်မူ, ကစၢ်ယွၤဘျုးဖှိၣ်အဃိသတးလီၤ. ပာ်မူဒံးနၤ ပာ်မူဒံးယၤ, လၢပကမူဒီးမၤတၢ်မၤ ထါစံးထီၣ်ပတြၢၤခိၣ်အယုၢ် 118 အဆၢဖိ 17 န့ၣ်, ယတသံဘၣ် မ့ၢ်ယကမူဒီးစံၣ်တဲၤတဲလီၤယွၤတၢ်မၤတဖၣ်လီၤ. နၤဒီးယၤ, ပတသံဒံးဘၣ်, ကစၢ်ယွၤပာ်မူဒံးနၤပာ်မူဒံးယၤ, လၢပကမူဒီးမၤကစၢ်ယွၤတၢ်မၤ, ပအိၣ်မူလၢဟီၣ်ခိၣ်, တမ့ၢ်လၢပအိၣ်မူကလီကလီ, ပအိၣ်မူဝံၤတၢ်မံၤတမံၤဘၣ်. ကစၢ်ယွၤပာ်လီၤနၤယၤဆူဟီၣ်ခိၣ်န့ၣ် လၢပကမူဒီးမၤတၢ်မၤ လၢပကဟ့ၣ်ခီဟ့ၣ်နီၤလီၤပဒီပုၢ်ဒီဝဲၢ်သ့ၣ်တဖၣ်, လၢတထံၣ်သ့ၣ်ညါဒံးတၢ်မ့ၢ်တၢ်တီ, အိၣ်ဒံးလၢမုၣ်ကီၤလံၢ်တၢ်စၢဃာ်ပူၤ, အိၣ်ဒံးလၢတၢ်ခံးတၢ်နၤ, လၢတထံၣ်သ့ၣ်ညါဒံးကစၢ်ယွၤတၢ်အဲၣ်ဒံးဘၣ်သ့ၣ်တဖၣ်န့ၣ် ပကဘၣ်တဲဒုးသ့ၣ်ညါဝဲသ့ၣ်, လၢကစၢ်ယွၤကလုၢ်ကထါ, ပမူဒါအိၣ်လၢပဖှံလီၤကစၢ်ယွၤကလုၢ်ကထါ, ပှၤလၢဒုးဒိၣ်ထီၣ်တၢ်န့ၣ် မ့ၢ်ဒၣ်ကစၢ်ယွၤလီၤ. ပမူဒါအိၣ်လၢ ပဟ့ၣ်ဂံၢ်ဟ့ၣ်ဘါပဒီပုၢ်ဒီဝဲၢ်လၢကစၢ်ကလုၢ်ကထါ, ပဖှံလီၤကစၢ်ကလုၢ်ကထါသ့ၣ်တဖၣ်, ပှၤလၢကဒုးမဲထီၣ်တၢ်, ဒီးပှၤလၢကဒုးဒိၣ်ထီၣ်တၢ်န့ၣ် မ့ၢ်ဒၣ်ကစၢ်ယွၤလၢအမူဝဲတဂၤလီၤ. လၢတၢ်န့ၣ်အဃိ, ကစၢ်ယွၤပာ်မူနၤယၤ, လၢပကမူဒီးမၤတၢ်မၤနီၤ, ယတသံဘၣ် မ့ၢ်ယကမူဒီးစံၣ်တဲၤတဲလီၤယွၤတၢ်မၤတဖၣ်လီၤ. န့ၢ်ဘၣ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, လၢပကဟ့ၣ်ဂံၢ်ဟ့ၣ်ဘါဘၣ်လိာ်ပသးလၢကစၢ်ကလုၢ်ကထါ, လံာ်စီဆှံဒ်တဲအါဘၣ် ယကတဲတဆၢဖိလီၤ. ယပာ်လီၤတၢ်ဂီၤဖိတခါအံၤ မ့ၢ်တၢ်လၢယပလၢ်ဘၣ်, ဃုယွၤလၢနမူဒံးအဖၢမုၢ်, ဃုယွၤလၢနမူဒံးအဖၢမုၢ်, ဖဲပအိၣ်မူဒံးအဖၢမုၢ်ဒီး ပကဃုကစၢ်ယွၤ, ဂၤမိၢ်ခိၣ် 5 အဆၢဖိ 6 န့ၣ်, ဃုယွၤတက့ၢ် ဒီးသုကမူလီၤ. ဃုယွၤတက့ၢ်, ဒီးသုကမူလီၤ. ဖဲပအိၣ်မူဒံးဆၢကတီၢ်ဒီး ပကဃုကစၢ်ယွၤ ဒီပုၢ်ဝဲၢ် မုၢ်တနံၤလၢ ပသးသမူတချုးလၢဟးထီၣ်ဒံးဘၣ် ကသါဝဲတဖျၢၣ်တဖျၢၣ်, အဃိန့ၣ် ပမ့ၢ်ဃုကစၢ်ယွၤန့ၣ် မ့ၢ်တၢ်စဲၤခံလၢပဂီၢ်လံ. ဖဲကစၢ်ယွၤပာ်မူဒံးဒီးနၤယၤ, ပအိၣ်မူပအီၣ်ဘၣ်အီဘၣ် ပကူဘၣ်ကၤဘၣ်လၢလၢပှဲၤပှဲၤ လဲၤဂံၢ်လဲၤဘါဆၢကတီၢ်န့ၣ်, ပကဃုကစၢ်ယွၤ နမ့ၢ်ဃုကစၢ်ယွၤလၢနသူၣ်က့ၣ်သးလဲလၢနသးဒီဖျၢၣ်န့ၣ်, အဝဲနကထံၣ်န့ၢ်တၢ်ပျံၤယွၤ, ဒီးနကဒိးန့ၢ်ဘၣ်တၢ်မူထူယိာ်လီၤ. လၢတၢ်န့ၣ်အဃိ, ပမ့ၢ်ကွၢ်က့ၤလၢလံာ်စီဆှံတၢ်ကွဲးအပူၤ, စီၤလါစရူးဒီးပှၤထူးပှၤတီၤ, စီၤလါစရူးန့ၣ် မ့ၢ်ပှၤလၢအဖီၣ်ယၤ, တၢ်ဆူးတၢ်ဆါအီၣ်ဒီတဂၤညါ, ဟးတသ့ဒိၣ်ဒိၣ်ဘၣ်. အဲၣ်ဒိးအီၣ်တၢ်လၢပှၤထူးပှၤတီၤအစီၤနီၢ်ခိၣ်လၢတၢ်လီၤစုလီၤပလ့ၤ, တုၤဒၣ်လဲာ်ပှၤထူးပှၤတီၤန့ၣ် တဟ့ၣ်အီၣ်ဘၣ်. ပှၤထူးပှၤတီၤတဂၤန့ၣ် မ့ၢ်ပှၤလၢအိၣ်ဒီးကျိၣ်ဖိစ့ဖိတၢ်ထူးတၢ်တီၤ, လၢပျဲၢ်လၢဘီၣ်, တၢ်လၢအလိၣ်ဘၣ်သ့ၣ်တဖၣ်လၢအိၣ်ဒၣ်ခဲလၢာ်အဃိသတးန့ၣ်, ဖဲအိၣ်မူဒံးဆၢကတီၢ်ဒီးသးပ့ၤနီၣ်ကစၢ်ယွၤ မ့မ့ၢ်လၢစီၤလါစရူးန့ၣ် ဖဲအိၣ်မူဒံးဆၢကတီၢ်ဒီး ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တၢ်ကီတၢ်ခဲ တၢ်နးတၢ်ဖှီၣ်ထဲထဲလဲၣ် ဘၣ်ဆၣ်သနာ်က့ တသးပ့ၤနီၣ်ကစၢ်ယွၤဘၣ်. ဃုယွၤ, ဃုယွၤလၢအသူၣ်က့ၣ်သးလဲ, အဲၣ်ယွၤပျံၤယွၤ, ဘၣ်နးဘၣ်ဖှီၣ်ဘၣ်ကီဘၣ်ခဲဘၣ်ဆၣ်သနာ်က့ ကိးထီၣ်ကစၢ်ယွၤ, ဃုယွၤထီဘိထီဘိ ဒိးသန့ၤထီၣ်အသးလၢကစၢ်ယွၤထီဘိထီဘိလီၤ. မ့မ့ၢ်လၢပှၤထူးပှၤတီၤတဂၤန့ၣ် မ့ၢ်လၢအိၣ်ဝဲမုာ်မုာ်ခုၣ်ခုၣ် အီၣ်ဘၣ်အီဘၣ်အီဘၣ် ကူဘၣ်ကၤဘၣ်လၢလၢပှဲၤပှဲၤအဃိသတးန့ၣ် သးပ့ၤနီၣ်ဝဲဒၣ်ကစၢ်ယွၤ, ဆိကမိၣ်လီၤသးဒၣ်သ့တန့ၢ်ဘၣ်. ဒ်ယွၤကလုၢ်ကထါတဲအသိး, နမ့ၢ်ဒိးန့ၢ်ဟီၣ်ခိၣ်ဒီဘ့ၣ်ဘၣ်ဆၣ်သနာ်က့ နမ့ၢ်မၤလီၤမၢ်ကွံာ်နသးသမူန့ၣ် မ့ၢ်တၢ်ကလီကလီလီၤ. နသးသမူန့ၣ်မ့ၢ်ဒ်သိးဒီး ဘှ့ၣ်ပစီၤဖိလီၤ. ဘှ့ၣ်ပစီၤ, တၢ်လၢဘှ့ၣ်န့ၣ် ဖဲမုၢ်ဂီၤဆၢကတီၢ်ဒီးဟဲလီၤဝဲဒၣ်, မုၢ်ထူၣ်ထီၣ်ဆၢကတီၢ်ဒီးလီၤမၢ်ဝဲလီၤ. နၤယၤပသးသမူန့ၣ်မ့ၢ်ဒ်န့ၣ်လီၤ. ပှၤထူးပှၤတီၤခီဖျိလၢအိၣ်မူလၢဟီၣ်ခိၣ်ဒီး အိၣ်ဒီးကျိၣ်ဖိစ့ဖိတၢ်ထူးတၢ်တီၤအါအါအဃိသတးန့ၣ်ဒီး သးပ့ၤနီၣ်ကစၢ်ယွၤ, မုၢ်တနံၤလၢပမ့ၢ်တဲလၢအဖုၣ်န့ၣ် အဝဲသ့ၣ်ခံဂၤန့ၣ် စီၤလါစရူးပှၤထူးပှၤတီၤန့ၣ်သံ ဖဲအဝဲသ့ၣ်သံဆၢကတီၢ်ဒီးစီၤလါစရူးန့ၣ် ခီဖျိလၢ ဖဲအဝဲအိၣ်မူဒီးဆၢကတီၢ်ဒီးအဝဲဃုယွၤအဃိသတးန့ၣ် အဝဲဒိးန့ၢ်ဘၣ်တၢ်မူ. ဘၣ်ဆၣ်မ့မ့ၢ်ပှၤထူးပှၤတီၤတဂၤန့ၣ် ခီဖျိလၢအိၣ်မူဒီးဆၢကတီၢ်အိၣ်ဒီးတၢ်ထူးတၢ်တီၤကျိၣ်ဖိစ့ဖိအဆၢကတီၢ်န့ၣ် သးပ့ၤနီၣ်ကစၢ်ယွၤဒီး တဒိးန့ၢ်ဘၣ်တၢ်မူဘၣ်. ဘၣ်မနုၤအဃိလဲၣ်, ခီဖျိလၢအဝဲတတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်ဘၣ်အဃိသတးန့ၣ်, နမ့ၢ်တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်န့ၣ် လ့ၤတက့ၤ နဒိးန့ၢ်ဘၣ်တၢ်မူတသ့ဘၣ်. ကစၢ်ယ့ၣ်ၡူးခရံာ်မ့ၢ်ဒၣ် ပှၤလၢဟဲလီၤဒီးအုၣ်က့ၤခီၣ်က့ၤဝဲဒၣ်နၤယၤ, နမ့ၢ်တတူၢ်လိာ်ဘၣ်န့ၣ် နဒိးန့ၢ်ဘၣ်တၢ်မူတသ့ဘၣ်. ကစၢ်ယ့ၣ်ၡူးခရံာ်အုၣ်က့ၤခီၣ်က့ၤနၤဝံၤလံ, နမ့ၢ်တတူၢ်လိာ်ဘၣ်န့ၣ်, နမ့ၢ်မၤဖဲသး လူၤဖဲသး လဲၤဖဲနသး, လဲၤဒ်တၢ်ဘၣ်နသး, ဖဲနမူန့ၣ်ဆၢကတီၢ် နမ့ၢ်တဃုကစၢ်ယွၤန့ၣ်, အဝဲန့ၣ်နဒိးန့ၢ်ဘၣ်တၢ်မူတသ့ဘၣ်. မ့မ့ၢ်လၢစီၤလါစရူး မ့ၢ်ပှၤလၢအမူဒံးဆၢကတီၢ်ဒီး ဖဲမူဒံးဆၢကတီၢ်ဒီး အဝဲဃုကစၢ်ယွၤ တူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ် လၢအမ့ၢ်ဒၣ်မ့ၤစံအး လၢအုၣ်က့ၤခီၣ်က့ၤအီၤ, ခီဖျိလၢစီၤလါစရူးတူၢ်လိာ်ဝဲအဃိသတးန့ၣ်, စီၤလါစရူးအသံဒီးဒိးန့ၢ်ဘၣ်တၢ်မူထူယိာ်, ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, မ့မ့ၢ်လၢပှၤထူးပှၤတီၤန့ၣ် တဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်. ဘၣ်ကွၢ်ဆၢၣ်မဲာ်ဒီးတၢ်မဲာ်ဆံးဃံး, တၢ်ကိၢ်တၢ်ဂီၤ, တၢ်ကီတၢ်ခဲ, တၢ်နးတၢ်ဖှီၣ်အလီၢ် အတၢ်ပီၢ်ယၢ်စဲၤခံန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်ဧၢ, အိၣ်ဒံးနၤယၤဒံး, ပသးသမူန့ၣ်အိၣ်လၢကစၢ်ယွၤစုပူၤလီၤ. ပကသံခဲမုၢ်ဆ့ၣ်ခဲတဆ့ၣ်ဧါ ပတသ့ၣ်ညါဘၣ်. မ့မ့ၢ်လၢနၤယၤန့ၣ် ဒ်သိးဒီးပတၢ်ပီၢ်ယၢ်ဒီး ပဃုယွၤသုတစဲးခံတဂ့ၤအဂီၢ်န့ၣ်, ဖဲပအိၣ်မူလၢဟီၣ်ခိၣ်ဆၢကတီၢ်ဒီး ပကဃုကစၢ်ယွၤ. ဘၣ်မနုၤအဃိလဲၣ်. ပအိၣ်လၢကီၢ်အမဲရကၤန့ၣ် ပဘၣ်နီၣ်ကါ, ပဘၣ်လဲၤဖံးလဲၤမၤကိးမုၢ်နံၤကိးမုၢ်နၤကိးနၣ်ရံၣ်ဒဲးကိးဆၢကတီၢ်ဒဲးလီၤ. ဖဲပမူဒံးဆၢကတီၢ် ပမ့ၢ်တဃုကစၢ်ယွၤဘၣ်, ယထံၣ်ဘၣ်အါမး ပဒီပုၢ်ဒီဝဲၢ်အိၣ်လၢကီၢ်အမဲရကၤ, ကီၢ်လါသူမ့ၢ်ဂ့ၤ ကီၢ်လါဝါမ့ၢ်ဂ့ၤ ကၣ်ပျံၤမ့ၢ်ဂ့ၤ မ့ၢ်စကိးမ့ၢ်ဂ့ၤ, နီၣ်ကါန့ၣ် ကါတဲာ်န့ၣ် တနံၤဒီးတနံၤန့ၣ် သံဝဲဒၣ်လၢအဂၤ 10 ဘျဲၣ်ညါ, အဂၤ 10 20 ညါ, အါန့ၢ်ဒံးအလီၢ်ဒံး. သနာ်က့ အဝဲသ့ၣ်န့ၣ် အိၣ်မူလၢဟီၣ်ခိၣ်န့ၣ် မ့ၢ်ဃုကစၢ်ယွၤဘၣ်. မ့ၢ်တဃုကစၢ်ယွၤန့ၣ် သးသမူသ့ၣ်တဖၣ်န့ၣ် ကလီၤဂာ်ဒ်သိးဒီးပှၤထူးပှၤတီၤလီၤ. ကတုၤလၢတၢ်မဲာ်ဆံးဃံး တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်နးတၢ်ဖှီၣ်အလီၢ်လီၤ. ဒ်သိးဒီးပသုတတုၤလၢဟီၣ်ခိၣ်, ပသုတတုၤလၢတၢ်မဲာ်ဆံးဃံး တၢ်ကိၢ်တၢ်ဂီၤ တၢ်ကီတၢ်ခဲအလီၢ်တဂ့ၤအဂီၢ်န့ၣ်, ဖဲပအိၣ်မူဒံးဆၢကတီၢ်န့ၣ် ပကဃုကစၢ်ယွၤ, ဃုယွၤလၢနမူဒံးအဖၢမုၢ်. နမ့ၢ်ဃုကစၢ်ယွၤန့ၣ် နကဒိးန့ၢ်ဘၣ်တၢ်မူလီၤ. နမ့ၢ်တဃုကစၢ်ယွၤန့ၣ် နတဒိးန့ၢ်ဘၣ်တၢ်မူဘၣ်. တၢ်မူန့ၣ်အိၣ်လၢကစၢ်ယွၤစုပူၤလီၤ. ပကသံခဲမုၢ်ဆ့ၣ်ခဲတဆ့ၣ် ပတသ့ၣ်ညါဘၣ်. ပသးသမူန့ၣ် အိၣ်လၢကစၢ်ယွၤစုပူၤလီၤ ဒီပုၢ်ဝဲၢ်. ဖဲကစၢ်ယွၤပာ်မူဒံးနၤ ပာ်မူဒံးယၤဆၢကတီၢ်ဒီး ပကမူဒီးမၤကစၢ်ယွၤတၢ်ဖံးတၢ်မၤ. ပမ့ၢ်ကွၢ်က့ၤပတၢ်အိၣ်မူ ပတၢ်လဲၤခီဖျိကစၢ်ယွၤဘျုးဖှိၣ် ဘၣ်ပှၤကိးမုၢ်နံၤကိးမုၢ်နၤ, ကိးနၣ်ရံၣ်ဒဲးကိးဆၢကတီၢ်ဒဲးလီၤ. လၢတၢ်န့ၣ်အဃိ ဖဲပမူဒံးဆၢကတီၢ်ဒီး ပကဃုကစၢ်ယွၤ. နမ့ၢ်ဃုကစၢ်ယွၤန့ၣ် နကဒိးန့ၢ်ဘၣ်တၢ်မူလီၤ. နမ့ၢ်တဃုကစၢ်ယွၤန့ၣ် နတဒိးန့ၢ်ဘၣ်တၢ်မူဘၣ်, ဒ်သိးဒီးပှၤထူးပှၤတီၤလၢတဂၤန့ၣ်လီၤ. တၢ်လၢပှၤထူးပှၤတီၤန့ၣ် ကစၢ်ယ့ၣ်ၡူးခရံာ်တဲတ့ၢ်အပျဲၢ်အဘီၣ်, တၢ်လၢပှၤထူးပှၤတီၤန့ၣ် ကလဲၤနုာ်လၢမူခိၣ်ဘီမုၢ်တကိးဒိၣ်မး. ဘၣ်မနုၤအဃိလဲၣ်, အိၣ်ဝဲဒၣ်ဒီးတၢ်ထူးတၢ်တီၤ. ပမ့ၢ်ကွၢ်လၢပှၤထူးပှၤတီၤအိၣ်ဝဲဒၣ်တဂၤ လၢကစၢ်ယ့ၣ်ၡူးခရံာ်တဲအီၤ, အဝဲဟဲတဲကစၢ်ယ့ၣ်ၡူးခရံာ် ဒ်သိးလၢပကတုၤလၢမူခိၣ်ဘီမုၢ်န့ၣ် ပမၤဒ်လဲၣ်. ဒ်သိးဒီးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ပကဘၣ်မၤဒ်လဲၣ်. ဒ်သိးဒီးပကဒိးန့ၢ်ဘၣ်တၢ်မုၢ်ထူယိာ်အဂီၢ်န့ၣ် ပကဘၣ်မၤဒ်လဲၣ်. ဒီးကစၢ်ယ့ၣ်ၡူးခရံာ်ဧၢ, တိၢ်န့ၢ်ယွၤတၢ်မၤလိ, အဲၣ်ပှၤလၢနဃၢၤ, အဲၣ်နဒီပုၢ်ဒီဝဲၢ်, ယူးယီၣ်နမိၢ်နပၢ်, အဲၣ်ယွၤလၢနသူၣ်ကံၢ်သးလဲ. ကစၢ်ယ့ၣ်ၡူးခရံာ်တဲအီၤဒီးအဝဲတဲဒၣ်, ယတိၢ်န့ၢ်လၢယဖိသၣ်လံၤလံၤလံ, တဲဝဲဒၣ်. ဘၣ်ဆၣ်လၢယၤတဂၤယပလၢၢ်ဘၣ်န့ၣ်, တမ့ၢ်လၢအတိၢ်န့ၢ်အန့ၢ်ဧါယုာ်, အလံၣ်အီၣ်တၢ်လီၤယုာ်. ဘၣ်မနုၤဃိလၢ ယတဲလၢအလံၣ်အီၣ်တၢ်လဲၣ်. လံာ်စီဆှံတဲဝဲဒၣ် ရိမ့ၤခိၣ် 3 အဆၢ 10 န့ၣ်, ဒ်တၢ်ကွဲးအသးအသိးန့ၣ် ပှၤတီပှၤလိၤတအိၣ်ဘၣ်နီတဂၤဘၣ်. လၢတၢ်န့ၣ်အဃိ, ကစၢ်ယ့ၣ်ၡူးခရံာ်တဲ, မ့မ့ၢ်ဒ်န့ၣ်န့ၣ် နတိၢ်န့ၢ်, နတဲလၢနတိၢ်န့ၢ်လၢာ်န့ၣ် မ့ၢ်န့ၣ် က့ၤဆါလီၤဝဲနတၢ်ထူးတၢ်တီၤ, တၢ်လုၢ်ဒိၣ်ပှ့ၤဒိၣ် လၢအိၣ်ဒီးနၤသ့ၣ်တဖၣ်န့ၣ် ဆါလီၤဝဲခဲလၢာ်န့ၣ်, ဟ့ၣ်သးကညီၤဖးဖိယာ်ဖိ, ဖဲန့ၣ်အဆၢကတီၢ်ဒီး အသးတမုာ်ဘၣ်. ဘၣ်မနုၤလၢအသးတမုာ်လဲၣ်, ခီဖျိလၢအဝဲလီၤကီဝဲဒၣ်တၢ်ထူးတၢ်တီၤ ကျိၣ်ဖိစ့ဖိ, ဆါလီၤကွံာ်ဝဲတကဲဘၣ်, ဟ့ၣ်က့ၤလၢပှၤဖးဖိယာ်ဖိတကဲဘၣ်. လၢတၢ်န့ၣ်အဃိသတးန့ၣ် ကစၢ်ယွၤ, ကစၢ်ယ့ၣ်ၡူးခရံာ်တဲတ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်, ပှၤထူးပှၤတီၤန့ၣ် ကျဲၤန့ၣ်လၢမူခိၣ်ဘီမုၢ်ကီဒိၣ်မး. လၢတၢ်န့ၣ်အဃိဒီပုၢ်ဝဲၢ်, မ်ပသုတလီၤဂာ်ပှၤထူးပှၤတီၤတဂ့ၤ. ဖဲပအိၣ်မူလၢဟီၣ်ခိၣ်အဆၢကတီၢ်ဒီး ပကဃုကစၢ်ယွၤ, ပကဃုကစၢ်ယွၤလၢပသူၣ်ကံၢ်သးလဲ, လၢပသးဒီဖျၢၣ်န့ၣ် ပကဒိးန့ၢ်ဘၣ်တၢ်မူလီၤ. ဃုယွၤတက့ၢ်ဒီးနကမူလီၤ. ဖဲပမူန့ၣ်ဆၢကတီၢ် ပကဃုကစၢ်ယွၤ, နတၢ်အိၣ်မူမ့ၢ်စဲးခံလံ, နဃုယွၤန့ၣ်, အဝဲန့ၣ်ကစၢ်ယွၤတဒိကနၣ် နတၢ်စံးတၢ်ကတိၤလၢၤဘၣ်. ဖဲပမူန့ၣ်ဆၢကတီၢ် ပကဃုကစၢ်ယွၤ, နမ့ၢ်ဃုကစၢ်ယွၤဖဲနမူန့ၣ်ဆၢကတီၢ်ဒီး နကဒိးန့ၢ်ဘၣ်တၢ်မူလီၤ. နတၢ်ဃုကစၢ်ယွၤမ့ၢ်စဲးခံဒီး နတဒိးန့ၢ်ဘၣ်တၢ်မူအံၤလၢၤဘၣ်. လၢတၢ်န့ၣ်အဃိ, ဖဲကစၢ်ယွၤပာ်မူဒံးနၤ, ပာ်မူဒံးယၤအဆၢကတီၢ်ဒီး ပကဃုကစၢ်ယွၤလၢပသူၣ်ကံၢ်သးလဲ လၢပသးဒီဖျၢၣ်န့ၣ်, အဝဲန့ၣ် ပကဒိးန့ၢ်ဘၣ်တၢ်မူလီၤထူလီၤယိာ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်ကလုၢ်ကထါ, ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကွၢ်န့ၣ်တက့ၢ်.